တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. အဆိကတၢၢ်ဒုးစံးဘျုးကစၢ်ယွၤလီၤ. တီၢ်ယိာ်တၢ်ယိာ်မုၢ်ထူၣ်တၢ်ဘူၣ်တၢ်ဘါဒ်သိးအံၤန့ၣ်ဒီး ယနီၢ်ကစၢ်ဒၣ်ယတန့ၢ်ဘၣ်တၢ်ခွဲးတၢ်ယာ်ဘၣ်, မ့ၢ်လၢဘၣ်ပၢၤလီၢ်ဆ့ၣ်နီၤအဃိသတးန့ၣ်ဒီး ဘၣ်ဆၣ် တနွံညါအံၤဒုးစံးဘျုးကစၢ်ယွၤဒိၣ်မး လၢကဆၢထၢၣ်ဘၣ်လၢ တၢ်လီၢ်ဒ်သိးအံၤ လၢတၢ်ဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါ, ဒီးလီၤဆီဒၣ်တၢ် တနံၤညါအံၤစ့ၢ်ကီးမ့ၢ်ဝဲဒၣ်မုၢ်နံၤလီၤဆီ လၢအမ့ၢ်ဝဲဒၣ်ပခွ့ၡၢၣ်ပိာ်မုၣ်အမုၢ်နံၤအဃိဒီး သးခုဒိၣ်မး လၢပဒိးန့ၢ်ဘၣ် တၢ်ဆၢထၢၣ်တၢ်ခွဲးတၢ်ယာ်, ဒီးစံးဘျုးစ့ၢ်ကီး သရၣ်ဒိၣ်လၢဟ့ၣ်ယၤ တၢ်ဆၢထၢၣ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. ပှၤလၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤကိးဂၤဒဲး လၢ line ဖီခိၣ်မ့ၢ်ဂ့ၤ, လၢသရိာ်စိမိၤအပူၤအံၤမ့ၢ်ဂ့ၤ, အဆိကတၢၢ် ပဆၢဂ့ၤဆၢဝါလိာ်သကိးပသးလၢနံၣ်လၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်က ပသရၣ်ဒိၣ်တဲဝဲဒၣ်ဝံၤလံ, တဲဒၣ်တနွံညါအံၤန့ၣ် မ့ၢ်ဝဲဒၣ်ပိာ်မုၣ်အမုၢ်နံၤအဃိသတးန့ၣ်ဒီး သးပှၢ်လၢပှၤခဲလၢာ်အကျါန့ၣ် ပှၤကြၢးကတၢၢ် လၢကဘၣ်ဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါန့ၣ်နၤလီၤ. ယသးခု, ယသးခုတကလုာ်နၤ, တၢ်သးခုတခါအံၤန့ၣ် ယက့ၤစိာ်ဆူယဟံၣ်, ယက့ၤနုာ်လီၤဒီး ဆိုင်ကယ်, ဒီးယက့ၤပာ်ဒီးတၢ်ဖိတၢ်လံၤထၢၣ်မီၢ်, ယက့ၤနုာ်လီၤလၢအခန်းပူၤ, ယက့ၤတဲဝဲဒၣ်ယသရၣ်မုၣ်, မိၢ်မိၢ်, တနွံညါအံၤန့ၣ် သရၣ်ဒိၣ်ဟ့ၣ်ယၤ တၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါလီၤ. တဲဝဲဒၣ်တၢ်မနုၤအမုၢ်နံၤလဲၣ်, တနွံညါအံၤ မ့ၢ်ဝဲဒၣ်ပိာ်မုၣ်အမုၢ်နံၤတမ့ၢ်, ယတဲဒၣ်မ့ၢ်, ဒီးဘၣ်မနုၤအဃိသရၣ်ဒိၣ်မၢနၤလဲၣ်, ယတဲဝဲသရၣ်ဒိၣ်ထံၣ်ဝဲဒၣ်လၢ ပှၤအကြၢးကတၢၢ်, ပှၤလၢအဒိကနၣ်အမါအကလုၢ်ဒီး ပှၤလၢအကြၢးဒီး ဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ မ့ၢ်ဒၣ်နၤလီၤ. ယသးခု, ယဲယၤန့ၣ်လၢတၢ်သးခု, ယလဲၤယတဲဘၣ်ယသရၣ်မုၣ်, ယသရၣ်မုၣ်န့ၣ်ကွၢ်ဒီးယၤလၢ အဝဲအတၢ်သးခုအီၤန့ၣ်တမျိုး, အဝဲအတၢ်သးခုအီၤန့ၣ် မၤသးအမဲာ်အီၤန့ၣ်ဖ့ၣ်ဆၢတစဲး, တဲမတၤတဲလဲၣ်, မတၤတဲလၢနအဲၣ်နမါလဲၣ်, မတၤတဲနၤလဲၣ်, ယတဲအီၤအိၣ်ဒၣ်သရၣ်ဒိၣ်လီၤ, သရၣ်ဒိၣ်ဒုးထံၣ်ဝဲဒ်န့ၣ်လီၤမ့ၢ်နီၤ, တဲ ယကလဲၤထံၣ်ဒီးသရၣ်ဒိၣ်ဒ်ဒီး, စံးဘျုးကစၢ်ယွၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးကစၢ်ယွၤ, ဒီးတနံၤညါအံၤန့ၣ် ဒ်ပသ့ၣ်ညါအသိး လၢအမ့ၢ်ဝဲဒၣ် ပခွ့ၡၢၣ်ပိာ်မုၣ်အမုၢ်နံၤ အဃိသတးန့ၣ်ဒီး ပသ့ၣ်ညါဘၣ် တၢ်လၢပိာ်မုၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်ဆူၣ်ဘါဆူၣ်, မ့ၢ်ပှၤသ့ၣ်တဖၣ်လၢအိၣ်ဒီးအစိကမီၤ, ဒီးမ့ၢ်ပှၤသ့ၣ်တဖၣ်လၢအိၣ်ဒီး တၢ်သုးကျဲၤတၢ်, တၢ်သ့ကျဲၤတၢ်, ပတဲလၢအိၣ်ဒီး management skill သ့ၣ်တဖၣ် a good manager လၢတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီး ပှၤကွဲးလံာ် ပှၤမံၤဟူသၣ်ဖျါ သရၣ်မုၣ်ဖးဒိၣ် Margaret Thatcher ပကသ့ၣ်ညါမး အဝဲတဲဝဲဒၣ် နမ့ၢ်အဲၣ်ဒိးနၢ်ဟူတၢ်ကတိၤတခါခါန့ၣ် လဲၤဆူပိာ်ခွါသ့ၣ်တဖၣ်အအိၣ်, ဘၣ်ဆၣ်နမ့ၢ်အဲၣ်ဒိးမၤဝံၤမၤတဲာ်နတၢ်ဖံးတၢ်မၤသ့ၣ်တဖၣ်န့ၣ် လဲၤဆူပိာ်မုၣ်အအိၣ်န့ၣ်တက့ၢ်. အဲၣ်ဒိးတဲဝဲဒၣ်လၢ နမ့ၢ်အဲၣ်ဒိးနၢ်ဟူလီၤ တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, တၢ်ကတိၤလၢကမၤဆူၣ်ထီၣ်နသး, လၢကကဲထီၣ် motivation လၢနဂီၢ်န့ၣ်ဒီး လဲၤဆူပိာ်ခွါအအိၣ်, အဝဲသ့ၣ်တဖၣ်ကဟ့ၣ်ဂံၢ်ဟ့ၣ်ဘါနၤ. ဘၣ်ဆၣ် နမ့ၢ်အဲၣ်ဒိးလၢနတၢ်ဖံးတၢ်မၤသ့ၣ်တဖၣ်ဝံၤခဲလၢာ်ခဲဆ့ မျးကယၤပှဲၤပှဲၤန့ၣ် ဘၣ်လဲၤဆူပိာ်မုၣ်အအိၣ်န့ၣ်လီၤ. အအံၤမ့ၢ်ဝဲဒၣ် Margaret Thatcher အတၢ်ကတိၤလၢဟ့ၣ်ဂံၢ်ဟ့ၣ်ဘါက့ၤပဝဲသ့ၣ်တဖၣ် ဒီးလီၤဆီဒၣ်တၢ် ပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ကစၢ်ယွၤအကလုၢ်ကထါ လၢမ့ၢ်ကလၢ ပဒီပုၢ်ဝဲၢ် အဝဲဒၣ်ဖးထီၣ်ဝဲဒၣ်ဖဲလံာ်မၤကူးအဆၢဒိၣ် 14 အဆၢဖိ 8 န့ၣ်, ပိာ်မုၣ်အံၤ ဖဲအမၤသ့ဒီးမၤလံဝဲလံ. ပိာ်မုၣ်အံၤဖဲအမၤသ့ဒီးမၤလံဝဲလံ. လၢအပူၤကွံာ်လၢညါခီအစိၤသ့ၣ်တဖၣ် ပမ့ၢ်ကွၢ်န့ၣ် တၢ်လၢပိာ်မုၣ်ပိာ်မၢၤန့ၣ် အါတက့ၢ်ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤ, ဒီးဘၣ်တၢ်တတၢနုာ်အီၤလၢစရီစဖီအပူၤဒၣ်လဲာ်ဘၣ်. အဃိသတးန့ၣ်ဒီး ပထံၣ်ဘၣ်တုၤလီၤလၢမုၢ်မဆါတနံၤညါအံၤန့ၣ် ပအိၣ်ဒီးပိာ်မုၣ်ပိာ်မၢၤသ့ၣ်တဖၣ် လၢမၤန့ၢ်ဝဲဒၣ် တၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးတကးဒံးဘၣ် အိၣ်စ့ၢ်ကီးဒီး gender balance လၢကဒိး တၢ်လၢကဘၣ်ဒိးန့ၢ်ဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်ကဘၣ်ဒိးန့ၢ်ဝဲဒၣ် လၢလၢပှဲၤပှဲၤန့ၣ်လီၤ. မ့ၢ်တဒိးန့ၢ်ဘၣ်အဃိန့ၣ် တမ့ၢ်တၢ်လၢပကတဲဒ်လဲၣ် တဘၣ်လီၢ်ဘၣ်စးဘၣ်နီၤ. ပှၤလၢအတဟ့ၣ်အဝဲသ့ၣ်တဖၣ်အဂီၢ်န့ၣ် အိၣ်ဒီးတၢ်စံၣ်ညီၣ်ပီတ့. အဃိသတးန့ၣ်ဒီး တနံၤညါပမ့ၢ်က့ၤကွၢ်က့ၤ လၢပ ပိာ်မုၣ်ပိာ်မၢၤ အမုၢ်နံၤဒ်သိးအံၤန့ၣ်ဒီး လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဒီးတဘျီဃီလၢတၢ်မၤလိသကိးကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်ဒီး တၢ်ဂ့ၢ်ခိၣ်တီလၢယပာ်လီၤယဲန့ၣ် မ့ၢ်ဝဲဒၣ် The lady with the lamp, the lady with the lamp, ပိာ်မုၣ်လၢအအိၣ်ဒီးမ့ၣ်အူဒၢန့ၣ်လီၤ. ပိာ်မုၣ်လၢအအိၣ်ဒီးမ့ၣ်အူဒၢန့ၣ်လီၤ. မ့ၣ်အူဒၢန့ၣ်တမ့ၢ်ထဲအဒၢဘၣ်, မ့ၣ်အူဒၢလၢအအိၣ်ပှဲၤဒီးသိသ့ၣ်တဖၣ်န့ၣ်လီၤ. အခိၣ်တီမ့ၢ်ဝဲဒၣ် The lady with the lamp, ပိာ်မုၣ်လၢအအိၣ်ဒီးမ့ၣ်အူဒၢန့ၣ်လီၤ. တၢ်နီၤဖးကိးဝဲဒၣ်လွံၢ်ဘီန့ၣ်လီၤ. တၢ်နီၤဖးကိးဝဲဒၣ်လွံၢ်ဘီန့ၣ်လီၤ. တၢတဘီ ပိာ်မုၣ်လၢအအိၣ်ဒီးမ့ၣ်အူဒၢ, တၢ်ကပီၤလၢပထံၣ်ဘၣ်လၢအဝဲသ့ၣ်အအိၣ်န့ၣ် မ့ၢ်တၢ်မနုၤလဲၣ်. မ့ၢ်ပိာ်မုၣ်သ့ၣ်တဖၣ်လၢဂုာ်ကျဲးစၢးဖံးတၢ်မၤတၢ်န့ၣ်လီၤ. မ့ၢ်ပိာ်မုၣ်သ့ၣ်တဖၣ်လၢဂုာ်ကျဲးစၢးဖံးတၢ်မၤတၢ်, ကလၤဝါကျိာ်တဲဝဲဒၣ်လၢ hard working န့ၣ်လီၤ. Hard working န့ၣ်လီၤ. ပမ့ၢ်ကွၢ်လၢလံာ်တၢ်ကတိၤဒိ အဆၢဒိၣ် 31 အဆၢဖိ 13, တၢ်ကတိၤဒိ အဆၢဒိၣ် 31 အဆၢဖိ 13 န့ၣ် ကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤဒ်အံၤန့ၣ်လီၤ. တဲဝဲဒၣ်, ဃုန့ၢ်သိအဆူၣ်ဒီးဘဲ, ဒီးမၤဒၣ်တၢ်လၢအစုလီၤ. ဃုန့ၢ်သိအဆူၣ်ဒီးဘဲ, ဒီးမၤဒၣ်တၢ်လၢအစုလီၤ. ဃုတၢ်, ဒီးမၤတၢ်လၢအနီၢ်ကစၢ်ဒၣ်ဝဲန့ၣ်လီၤ. ဒီးပမ့ၢ်ကွၢ်လၢ ကစၢ်အကလုၢ်ကထါတၢ်ကွဲး, ပိာ်မုၣ်လၢအမၤတၢ်ဂုာ်ကျဲးစၢးမၤတၢ်ဒီးမၤတၢ် လၢလၢပှဲၤပှဲၤလၢ်လၢ်ဆ့ဆ့ လၢတၢ်ထဲးဂံၢ်ထဲးဘါနီၢ်နီၢ်အပူၤန့ၣ် ပကထံၣ်ဘၣ်လၢမ့ၢ်ဝဲဒၣ်ပိာ်မုၣ်နီၢ်ရူၤသးန့ၣ်လီၤ. ပမ့ၢ်ကွၢ်လၢ နီၢ်ရူၤသး အဆၢဒိၣ် 2 အဆၢဖိ 7 န့ၣ် ပကထံၣ်ဘၣ် ကစၢ်အကလုၢ်ကထါကွဲးအသးဒ်အံၤန့ၣ်လီၤ. ရူၤသး အဆၢဒိၣ် 2 အဆၢဖိ 7, ကစၢ်အကလုၢ်ကထါတဲဝဲဒၣ်ဒ်အံၤ, ဒီးအဝဲဒၣ်စံး, ဒုးထၢထီၣ်ယၤလၢတၢ်လီၤတဲာ်, ဒီးထၢဖှိၣ်တၢ်လၢပှၤကုၢ်ဘုဖိအလီၢ်ခံ, ဒီးလၢဘုကဒိၣ်အကျါန့ၣ်တက့ၢ်. ဒီးဟဲဝဲ, ဒီးတမ့ၢ်ဘၣ်အိၣ်ဝဲတစိၢ်ဖိလၢဟံၣ်ပူၤဘၣ်ဒီး, အိၣ်ဝဲလၢမုၢ်ဂီၤလံၤလံၤ တုၤခဲကနံၣ်အံၤလီၤ. မ့ၢ်ပှၤတဂၤလၢမၤတၢ် စးထီၣ်လၢဂီၤလံၤလံၤ ဒီးတုၤလၢဟါလံၤလံၤလီၤ. ထၢဖှိၣ်တၢ်လၢတၢ်လီၤတဲာ်သ့ၣ်တဖၣ်န့ၣ်လီၤ. အဃိဒီးပထံၣ်ဘၣ် ပိာ်မုၣ်ပိာ်မၢၤသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်တမံၤလၢမ့ၢ်ဝဲဒၣ်မၤတၢ် hard working, မၤတၢ်လၢာ်ဂံၢ်လၢာ်ဘါ မၤတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. တၢ်လၢမၤတၢ်ဆူၣ်ဒီးပတဲလၢအိၣ်ဃိတမုာ်ဘၣ်န့ၣ် တဒ်သိးဘၣ်နီၤ. မိၢ်ပိာ်မုၣ်တနီၤနီၤန့ၣ် အိၣ်ဃိတမုာ်ဘၣ်. ဒီးတနီၤနီၤစ့ၢ်ကီးန့ၣ် ပထံၣ်ဘၣ်လၢ မၤတၢ်ဆူၣ် မၤတၢ်သ့ၣ်တဖၣ်န့ၣ် အိၣ်ဒီးအဂ့ၢ်အဝီ, ဒီးကဲထီၣ်တၢ်ဘျုးတၢ်ဖှိၣ်လၢဟံၣ်ဖိဃီဖိဒူၣ်ဖိထၢဖိ, ဒီးလၢပှၤလၢအဘၣ်ထွဲဒီးအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဘၣ်သ့ၣ်သ့ၣ်ပှၤတနီၤနီၤ ကတဲဝဲဒၣ်ပိာ်မုၣ်လၢအမၤတၢ်ဆူၣ်ဒ်န့ၣ်အသိးသ့ၣ်တဖၣ် နမၤတၢ်ဘၣ်ဆၣ်သနာ်က့ဒီး တၢ်ကဲထီၣ်လိၣ်ထီၣ်အသးတသ့တန့ၢ်ဘၣ်, မၤလၢာ်တဂ့ၤ. ဘၣ်ဆၣ်ပထံၣ်ဘၣ်လၢပှၤလၢပိာ်မုၣ်လၢ ပတဲလၢပိာ်မုၣ်တကလုာ်အံၤန့ၣ် မ့ၢ်ပိာ်မုၣ်သ့ၣ်တဖၣ်လၢပှၤဂၤမ့ၢ်စံးမ့ၢ်တဲအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး လၢအတၢ်ဖံးတၢ်မၤအပူၤန့ၣ် အဝဲသ့ၣ်တဟ့ၣ်ဆူနီတဘျီဘၣ်. အိၣ်ဒီးတၢ်ဂုာ်ကျဲးစၢးမၤတၢ် hard working, မၤတၢ်လၢာ်ဂံၢ်လၢာ်ဘါ ဒီးမၤတုၤတၢ်ဖံးတၢ်မၤကဲထီၣ်လိၣ်ထီၣ်တစုန့ၣ်လီၤ. အအံၤပထံၣ်တၢ်ကပီၤအဆိကတၢၢ်တခါ လၢအမ့ၢ်ဝဲဒၣ် hard working လၢပိာ်မုၣ်လၢအိၣ်ဒီးသးတဖျၢၣ်လၢအထဲးဂံၢ်ထဲးဘါလၢတၢ်ဖံးတၢ်မၤန့ၣ်လီၤ. တၢ်ခံမံၤတမံၤန့ၣ် ပထံၣ်ဘၣ်လၢပိာ်မုၣ်ပိာ်မၢၤသ့ၣ်တဖၣ်အအိၣ်န့ၣ်မ့ၢ်တၢ်မနုၤလဲၣ်. မ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့န့ၣ်လီၤ. မ့ၢ်ပှၤသ့ၣ်တဖၣ်လၢအကူၣ်ဘၣ်ကူၣ်သ့, wise woman, တမ့ၢ် wise man ဘၣ်, wise woman. ပထံၣ်ဒီးပသ့ၣ်ညါဘၣ်လၢ မ့ၢ်ပှၤသ့ၣ်တဖၣ်လၢကူၣ်ဘၣ်ကူၣ်သ့န့ၣ်လီၤ. အသီခါန့ၣ် ဝဲပဆိကမိၣ်လၢ တၢ်လၢခိၣ်ဆါနၢ်ဆါန့ၣ်အိၣ်ဒၣ်ကသံၣ် paracetamol ဖိတၢ်ဖိဒ်န့ၣ် စၢ်မ့ၢ်လီၤ ပာ်အိၣ်ကဲစ့ဖိ, ဘၣ်ဆၣ် ယဲယသရၣ်မုၣ်အဝဲအခိၣ်မံဆါန့ၣ်တမျိုး အိၣ်ပကတဲဒၣ်ပမိၢ်အဂ့ၢ်ဒီးပသရၣ်မုၣ်အဂ့ၢ်ဒီးဝံၤလီၤနီၤ. တဘျီတခီၣ် အဝဲမ့ၢ်အိၣ်တဲဒၣ်သးခိၣ်ဆါ, သးခိၣ်ဆါ, ယတဲအီၤနခိၣ်ဆါ နသးအီတၢ်မနုၤလဲၣ်, နသးအဲၣ်ဒိးအီတၢ်မနုၤကသံၣ်လဲၣ်. တဲန့ၣ်မ့ၢ် သးခိၣ်ဆါ, ပကလဲၤဟးလၢဝ့ၢ်ကိးညါခံဂၤနီၤ, ပမ့ၢ်ဟးဘၣ်သ့ၣ်သ့ၣ် တၢ်မ့ၢ်လဲၤလၢတၢ်ချၢစ့ၢ်နီၤ ကကဲထီၣ်က့ၤ relax ဒီးခိၣ်ဆါတခါအံၤကဟါမး, နီၢ်နီၢ်ဘၣ်မ့ၢ်နီၤ နဘၣ်လဲၤကိးအီၤလၢ ဆိုင်, နဘၣ်လဲၤပှ့ၤန့ၢ်အီၤ လက်သည်းနီရာ နှုတ်ခမ်းနီဖိသ့ၣ်တဖၣ်, အသီခါဒုး ဝဲပသ့ၣ်ညါလီၤ တၢ်လၢခိၣ်ဆါကသံၣ်န့ၣ်အိၣ်ဒၣ် ပာ်အုၣ်ကဲစ့ဖိ ပာ်ရစံၣ်တမီၢ်ဖိဒၣ်ဖိလီၤ. ဘၣ်ဆၣ် ပိာ်မုၣ်လၢအကူၣ်တၢ်သ့န့ၣ် ခိၣ်ဆါနာ်က့ မၤန့ၢ်တၢ် မၤန့ၢ်တၢ် အဃိသတးန့ၣ်ဒီး ထံၣ်ဘၣ် ယဲသရၣ်မုၣ်စ့ၢ်ကီး အဝဲဒၣ်ကူၣ်ဘၣ်ကူၣ်သ့ မ့ၢ်ပှၤတဂၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့အါမး, ယဲယသဘောကျအီၤ ဒ်သိးသရၣ်ဒိၣ် အဝဲယသဘောကျအီၤ အဝဲသ့ၣ်တဖၣ်န့ၣ် သ့စံၣ်သ့ကတိၤ ကတိၤတၢ်အါယၢ်ပါယၢ်ဒီး ကတိၤတၢ်န့ၣ် လဲၤသးလၢအဂ့ၢ်အဝီ ဒီးအကလုၢ်အီၤန့ၣ်မၤသးလၢအထီၣ် လၢ tenor ဒိ soprano ဒိ အကလုၢ်အစီ နကနၣ်ဒီးပျီၤ, မ့မ့ၢ်ယဲယက့ၤကနၣ်လီၤ ယကလုၢ်တမုာ်ဘၣ်, ယမ့ၢ်ဟ့ၣ်တၢ်ကစီၣ်မ့ၢ် ယတက့ၤကနၣ်နီတဘျီလၢၤဘၣ်, ယကနၣ်တမုာ်ဘၣ်ဘၣ်, ယကလုၢ်လၢအလီၢ်လၢ bass အသီၣ်ဒ်န့ၣ် ယကနၣ်တမုာ်ဘၣ်. ဘၣ်ဆၣ် အညါတဂၤ အညါအိၣ်ဝဲဒၣ်တဂၤ တဲဒၣ် သးကနၣ်နကလုၢ်န့ၣ် မုာ်ပသ့ၣ်လီၤ, သးကနၣ်နကလုၢ်မုာ်, နတံၤအိၣ်မူအခါန့ၣ် တဲဝဲဒၣ်ဒ် သးသရၣ်ဟ့ၣ်သါ အဝဲဒၣ်မ့ၢ်ပၢလီၢ်ဆ့ၣ်နီၤမး မ့ၢ်ကတိၤတၢ် သးကနၣ်သ့မုာ်လီၤ. အဃိသတးန့ၣ် အညါအဝဲဒၣ်မ့ၢ်ကွဲးတၢ်ဘါန့ၣ်ထီဘိ ယဘၣ်ပၢၢ်န့ၢ်လီၢ်ဆ့ၣ်နီၤလီၤ. အဃိသတးဒီး ဒ်လဲၣ်ဒ်လဲၣ် ယကနၣ် ယကလုၢ်မ့ၢ်တမုာ်ဘၣ်ဆၣ်သနာ်က့ဒီး ပှၤကနၣ်မုာ်အိၣ်ဒံး အဃိဒီး စံးဘျုးကစၢ်ယွၤလီၤ. ယသရၣ်မုၣ်စ့ၢ်ကီးန့ၣ် မ့ၢ်ပှၤတဂၤလၢကူၣ်ဘၣ်ကူၣ်သ့လီၤ. ဒီးအပူၤကွံာ် ယဘၣ်လဲၤလီၤဆူ မြောင်းမြ လၢယသးက့ၤအိၣ်က့ၤအီၤ တော်ရုံတန်ရုံ ယဲယၤန့ၣ် ယတဟးစိာ်တၢ်နီတမံၤဘၣ်. မ့တမ့ၢ်လၢတၢ်အရ့ဒိၣ်န့ၣ် ယတဟးစိာ်တၢ်နီတမံၤဘၣ်. ယဟးဒၣ်ဒ်သိး ခွါဂဲၤဒိ လၢလၢဝိလၢယဟးဒီး အီကံဆူထီထီဖိ ဒီးမျက်မှန် ယဟးဒီးဖျီၣ်ခံ ယဝံဒၣ်ထၢၣ်တဖျၢၣ်လီၤ. တော်ရုံတန်ရုံ န့ၣ် ယတဟးစိာ်တၢ် ဘၣ်ဆၣ်သနာ်က့ဒီး မ့တမ့ၢ်လၢတၢ်အရ့ဒိၣ် ယတဟးစိာ် ဘၣ်ဆၣ်သနာ်က့ ယသရၣ်မုၣ်အီၤန့ၣ် မၢလီၤယၤတၢ်တခါတခါတခါ တၢ်နသရၣ်မုၣ်မၢလီၤနၤဧၢ, နလွန်ဆန်ဘၣ်ကဘူၣ်ဧါ, နလွန်ဆန်န့ၣ် နတၢ်အိၣ်မူခါဆူညါအိၣ်ဒံး လၢနကဘၣ်လဲၤခီဖျိမုၢ်နံၤမုၢ်သီသ့ၣ်တဖၣ်. အဃိသတးဒီး ပှၤလၢအိၣ်ဒီးအမါသ့ၣ်တဖၣ်, သူၣ်ဘီၣ်သးစၢ်လၢအိၣ်ဒီးအမါသ့ၣ်တဖၣ် တဘၣ်လွန်ဆန် သုမါ သု ပကတဲလဲၣ် သုတၢ်အဲၣ်အတၢ်ကတိၤရ့ၣ် ပတၢ်အိၣ်မူခါဆူညါလၢပဘၣ်လဲၤခီဖျိအိၣ်အါမးဒံး ဘၣ်သ့ၣ်သ့ၣ် ပစီကကၢ်ကွံာ်ဘၣ်ဖုးနီၤ တဘၣ်ဟးဆှဲးအဝဲသ့ၣ်အတၢ်ကတိၤ ပဘၣ်အဲၣ်အီၤ ပဘၣ်ဒိကနၣ်အတၢ်ကတိၤ. ဘီဒုန့ၣ် အမၢလီၤယၤတၢ်တခါတခါဒီး ယက့ၤကွၢ်လီၤယသး ယစိာ်ဒီးတၢ်ဘိၣ်တၢ်စဲၤန့ၣ် ယတလီၤဂာ်လၢ ပှၤလဲၤတၢ်ဖိလၢၤဘၣ်, ယလီၤဂာ်လၢ ပှၤယီၢ်ကူလံာ် လၢဘူၣ်တၢ် မီးရထားဘူတာဒိၣ် လၢကားဂိတ်ဒိၣ် ပှၤယီၢ်တၢ်ဘိၣ် လၢဖဲအံၤန့ၣ်အိၣ်ဒီးပံၣ်နၢ်အ့တဘိၣ် လၢဖီလာ်န့ၣ် ယဘၣ်ယူပံၣ်နၢ်အ့တဘိၣ် လၢအကပၤန့ၣ်အိၣ်ဒီးထွဲက့ခံဖျၢၣ် ဒီးလၢအကပၤန့ၣ်ပာ်ဃုာ်ဒီးတၢ်ကစဲးကရဲးဒံး ဘၣ်ဆၣ်သနာ်က့ တုၤမ့ၢ်သရၣ်မုၣ်မူလ့အဝဲဒၣ်မ့ၢ်မၢလီၤယၤန့ၣ် ယသ့ၣ်ညါ တၢ်ခဲလၢာ်န့ၣ်မ့ၢ်ဒၣ်တၢ်အရ့ဒိၣ်လီၤ. နပာ်တ့ၢ်အီၤတန့ၢ်နီတခါဘၣ် နဘၣ်လဲၤစိာ်ခဲလၢာ်ခဲဆ့လီၤ. ပလဲၤစိာ် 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 ဒီးပမ့ၢ်ဘၣ်တဲလၢအဖုၣ်န့ၣ် ပထံၣ်လိာ်ဘၣ်ပသး ပလဲၤတုၤက့ၤတုၤဘၣ်ဂ့ၤဘၣ်ဘၣ် ဒီးဖဲက့ၤစ့ၢ်ကီးန့ၣ် ဒ်န့ၣ်လီၤ. အဝဲန့ၣ် အဲၣ်ဟ့ၣ်တၢ် အသးဂ့ၤဒီးအဲၣ်ဟ့ၣ်တၢ် ဒီးပှၤပဟဲက့ၤသၢဂၤအကျါန့ၣ် ပှၤယီၢ်ကူလံာ်အီၤန့ၣ်အိၣ်ဒၣ်တဂၤလီၤ. ပှၤဟဲက့ၤခံဂၤန့ၣ်အိၣ်ဒၣ် doctor ဆရာမကြီး ခံဂၤ, အဝဲသ့ၣ်ဒီဖိမိၢ်ခံဂၤန့ၣ် ဟးဒၣ်လၢ sling bag ဖိဒီး accident လီၤ. ဘၣ်ဆၣ်ပှၤလၢအဘၣ်ယီၢ်ချီ, ပှၤလၢအဘၣ်ယီၢ်မွဲသး, ပှၤလၢအဘၣ်ယီၢ်ညၣ်အူ, ယူၤဃ့, အန့ၣ်န့ၣ်မ့ၢ်ဒၣ် အိၣ်ဒၣ်ယၤလီၤ. ပှၤယီၢ်ကူလံာ်ဖိလီၤ. အဃိဒီး ပထံၣ်ဘၣ်လၢပိာ်မုၣ် တမ့ၢ်ထဲယသရၣ်မုၣ်ဘၣ်, ပသ့ၣ်ညါဘၣ်လၢပိာ်မုၣ်ခဲလၢာ် မ့ၢ်ပှၤသ့ၣ်တဖၣ်လၢကူၣ်ဘၣ်ကူၣ်သ့, မ့ၢ်ပှၤသ့ၣ်တဖၣ်လၢကူၣ်သ့ဒိၣ်နီၢ်မးန့ၣ်လီၤ. အဃိဒီး ပကြၢးထံၣ်အဝဲသ့ၣ်တဖၣ် အတၢ်ကပီၤတမံၤအံၤ လၢပတၢ်အိၣ်မူအပူၤ, ဒီးပကဘၣ်ပာ်လုၢ်ပာ်ပှ့ၤအဝဲသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့အံၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢလံာ်တၢ်ကတိၤဒိ အဆၢဒိၣ် 31 အဆၢဖိ 26, တၢ်ကတိၤဒိ အဆၢဒိၣ် 31 အဆၢဖိ 26 န့ၣ် တဲဝဲဒၣ်, အဲးထီၣ်အထးခိၣ်အိၣ်ဒီးတၢ်ကူၣ်သ့, အဲးထီၣ်အထးခိၣ်တဘျီဃီန့ၣ် အိၣ်ဒီးတၢ်ကူၣ်သ့လီၤ. ဒီးတၢ်ဘျုးတၢ်ဖှိၣ်အတၢ်သိၣ်တၢ်သီန့ၣ် အိၣ်ဝဲလၢအပျ့ၤလိၤလီၤ. ဆိုတော့ မ့ၢ်ပှၤတဂၤလၢ သ့ၣ်ညါစံးဘျုးကစၢ်ယွၤ, ဒီးမ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့, အိၣ်ဒီးတၢ်ကူၣ်သ့လၢ ဘၣ်တၢ်ဟ့ၣ်န့ၢ်သါအီၤလၢကစၢ်ယွၤန့ၣ်လီၤ. အဃိဒီး မ့ၣ်အူဒၢ ဒီးတၢ်ခံမံၤတမံၤလၢပထံၣ်ဘၣ်လၢမ့ၣ်အူဒၢအံၤအပူၤန့ၣ်ဒီးမ့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့န့ၣ်လီၤ. သၢခါတခါ, သၢခါတခါန့ၣ် မ့ၢ်တၢ်မနုၤလဲၣ်, မ့ၢ်ဝဲဒၣ် တၢ်အဲၣ်န့ၣ်လီၤ. တၢ်အဲၣ်, တၢ်လၢပိာ်မုၣ်န့ၣ် အဲၣ်တၢ်သ့န့ၣ် ပိာ်ခွါန့ၣ် ပသမၢအလီၢ်တအိၣ်ဘၣ်. ယသရၣ်မုၣ် အဝဲဒၣ်မ့ၢ်အိၣ်တဆူၣ်န့ၣ် ယဘၣ်မၤတၢ်မနုၤလဲၣ် ယတသ့ၣ်ညါဘၣ်. ယဘၣ်ဖီဒိးအီၣ်တၢ်, ယဘၣ်လဲၤဆှၢအီၤလၢဆေးခန်းဧါ, ဒီးယဘၣ်မၤန့ၢ်အီၤတၢ်ဒ်လဲၣ်ဒီး ယတသ့ၣ်ညါဘၣ်. အဝဲမ့ၢ်မၢယၤမး ယမၤန့ၢ်အီၤလီၤ. ဘၣ်ဆၣ် မ့မ့ၢ်ဘၣ်ဖုးလၢ ယမ့ၢ်ဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်န့ၣ် အဝဲကျဲၤန့ၢ်ယၤတခါတခါ တၢ်အီၣ်တၢ်အီကသံၣ်ကသီ, မၤကဆှဲကဆှီယၤ, မၤကဆှဲကဆှီယၤ ရေပန်း, ထုးန့ၢ်ယၤရေပန်း အဒ်န့ၣ်စ့ၢ်ကီး ကတဲာ်ကတီၤသံခွဲးကတီၤန့ၣ် ဒီးပထံၣ်ဘၣ်အတၢ်အဲၣ်လၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိးလီၤ ယနာ်လၢပိာ်မုၣ်ပိာ်မၢၤကိးဒံနီၢ်ဂၤဒဲး လၢအိၣ်လၢဖဲအံၤမ့ၢ်ဂ့ၤ, လၢအိၣ်လၢတၢ်လီၢ်ကိးတီၤဒဲးမ့ၢ်ဂ့ၤ, မ့ၢ်ပှၤသ့ၣ်တဖၣ် လၢအိၣ်ဒီးသးတဖျၢၣ် လၢအအဲၣ်တၢ်, ဒီးအတၢ်အဲၣ်သ့ၣ်တဖၣ်န့ၣ် မ့ၢ်တၢ်အဲၣ်လၢအဒိၣ်ဝဲယိာ်ဝဲဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးယကွၢ်ဘၣ် Discovery Channel ဒီးဖဲန့ၣ်န့ၣ် လံာ်အိၣ်ဒီးအဖိဖိခံဘ့ၣ်, တၢ်လၢလံာ်န့ၣ်အိၣ်လၢသ့ၣ်အဖီခိၣ်လၢတၢ်လီၢ်ဖးထီလီၤ. ဖဲလၢလံာ်မိၢ်တဘ့ၣ်န့ၣ် လဲၤဃုအီၣ်အဆၣ်, လဲၤဃုအီၣ်န့ၢ်အဖိအဆၣ်လၢတၢ်ချၢအဆၢကတီၢ်န့ၣ် ဂုၢ်တဘိ လဲၤထီၣ်ဝဲဒၣ်လၢ လံာ်အိၣ်ဝဲဒၣ်အသွံဖဲန့ၣ်န့ၣ် လဲၤထီၣ်တဆီဘၣ်တဆီဆီ ကယီကယီဖိဒီး တၢ်ကအိၣ်ဝဲဒၣ် တၢ်ကဖျးဝဲဒၣ် လံာ်ဖိဖိ အဆၢကတီၢ် ဝံၤဒီးအခိၣ်လံနီၤ, ဝံၤဒီးအခိၣ်လံ ကဖျးလီၤဝဲလီၤ. ဖဲလၢအဖျးလီၤဝဲတထံၣ်ဃီအဆၢကတီၢ်န့ၣ် လံာ်မိၢ်တဘ့ၣ်န့ၣ် လံာ်မိၢ်တဘ့ၣ်န့ၣ် ဘၣ်ဆၢဘၣ်တီၢ်လၢအဝဲဟဲက့ၤတုၤဒီးတဘျီဃီန့ၣ် ဖီၣ်လီၤဝဲဒၣ်အခီၣ်ဒ့နီၤ, ဖီၣ်လီၤဝဲဒၣ်အခီၣ်ဒ့လၢဂုၢ်တဘိ လၢကဖျးဝဲဒၣ်အဖိ, ဒီးတဘၣ်အဖိဘၣ်, ဘၣ်လၢအခီၣ်. ဖဲန့ၣ်န့ၣ် အခီၣ်အိၣ်တ့ၢ်တခီဒံးနီၤ, အခီၣ်အိၣ်တ့ၢ်တခီဒံး, အခီၣ်တခီအံၤန့ၣ် ကၠီဃာ်ဝဲဒၣ် ဂုၢ်တဘိန့ၣ်အခိၣ်မးတံၢ်လၢ်နီၤ, ကၠီဃာ်ဝဲဒၣ် ဒီးအိၣ်ဒီးအနီၣ်ဒံး, အနီၣ်န့ၣ်ချုးဒံး, အနီၣ်န့ၣ်အံၣ်ဟးဝဲဒၣ်ဂုၢ်တဘိန့ၣ်အမဲာ်, ဒီးယကွၢ်တၢ်တခါန့ၣ်ဒီး ယကွၢ်ဒီးယစိတ်ဝင်စား, ယကွၢ် လံာ်တဘ့ၣ်အံၤကသံဧါ, ဂုၢ်အစုၣ်ထီၣ်အဃိန့ၣ်ကသံဧါ, မ့တမ့ၢ်ဖဲန့ၣ် ဂုၢ်တဘိအံၤကသံဧါ, ယကွၢ်တုၤလၢအကတၢၢ် လၢခံကတၢၢ်န့ၣ် ပထံၣ်ဘၣ်လၢလံာ်တဘ့ၣ်အံၤ အဝဲဒၣ်လၢတၢ်အဲၣ်ဘၣ်အဖိနီၢ်နီၢ်အပူၤန့ၣ်ဒီး ဒ်မ့ၢ်မိၢ်တဂၤလၢအဲၣ်အဖိ, ဒီးလၢခံကတၢၢ်ပထံၣ်ဘၣ်လၢမၤနၢၤဝဲဒၣ် ဂုၢ်လၢကအီၣ်ကွံာ်အဖိသ့ၣ်တဖၣ် ခီဖျိလၢအတၢ်အဲၣ်အဖိသ့ၣ်တဖၣ်, မ့တမ့ၢ်လၢတၢ်အဲၣ်အဃိန့ၣ် လံာ်တဘ့ၣ်အံၤတလိၣ်ကွၢ်အဖိလၢၤဘၣ်, ပဲကွံာ်အဖိဒ်န့ၣ်န့ၣ်လီၤ. ဘၣ်ဆၣ်အခဲအံၤပထံၣ်ဘၣ်လၢအိၣ်ဒီးတၢ်အဲၣ်အလၢပှဲၤလၢအဖိအဂီၢ်, လၢအဟံၣ်ဖိဃီဖိအဂီၢ်အဃိန့ၣ် ပထံၣ်ဘၣ် အဝဲမ့ၢ်ဆါကဆါဒၣ်ဝဲအတၢ်တအိၣ်ဘၣ်, အဖိသ့ၣ်တဖၣ် မ့ၢ်တဆါန့ၣ်ဝံၤလီၤ. ပထံၣ်ဘၣ်တၢ်အဒိတဲာ်ဒ်န့ၣ်အသိးသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်အဒိတဲာ်လၢပမ့ၢ်အဲၣ်ဒိးပာ်ဖျါစ့ၢ်ကီးအိၣ်အါမးလၢဘၣ်ဃးဒီးပိာ်မုၣ်လၢအဝဲသ့ၣ်အတၢ်အဲၣ်, ဒီးမိၢ်လၢအတၢ်အဲၣ်တၢ်ကွံသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးတၢ်လွံၢ်ခါတခါဒီးအကတၢၢ်တခါလီၤ. တၢ်လွံၢ်ခါတခါဒီးအကတၢၢ်တခါန့ၣ်မ့ၢ်တၢ်မနုၤလဲၣ်န့ၣ် တၢ်လၢပထံၣ်ဘၣ်လၢပိာ်မုၣ်လၢအိၣ်ဒီးမ့ၣ်အူဒၢ, မ့ၣ်အူဒၢ, မ့ၣ်အူလၢအကဲကပီၤထီၣ်လၢအလ့ကပီၤ ဒီးပထံၣ်ဘၣ်ဖျိဖျိဖျါဖျါန့ၣ် မ့ၢ်ဝဲဒၣ် အဝဲသ့ၣ်အတၢ်ရ့ဒီးကစၢ်ယွၤန့ၣ်လီၤ. အတၢ်ရ့ဒီးကစၢ်ယွၤန့ၣ်လီၤ. တၢ်ဂ့ၢ်လွံၢ်ခါတခါလၢအမ့ၢ်ဝဲဒၣ် တၢ်ရ့ဒီးကစၢ်ယွၤန့ၣ်လီၤ. လၢပကျဲလၢပအိၣ်ခဲအံၤ ကၠီယိဒၣ်လဲာ်န့ၣ် လၢညါခီ သံဆိုင်အိၣ်ဝဲဒၣ်, အူမတၤလဲၣ် အူဝင်းဧါ, ပယီၤအသံဆိုင်အိၣ်ဝဲဒၣ်တဖျၢၣ်, ဒီးယနာ်သပှၢ်ကတၢၢ်လီၤ. သံဆိုင်တဖျၢၣ်အံၤအဃိန့ၣ်ဒီး ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပှၤကညီအိၣ်အါမး လၢလဲၤအိးတၢ်အီၣ်တၢ်ဖဲန့ၣ် တဘျီဘျီ ဖဲန့ၣ်အခါလၢပဖိသၣ်စီၤ ပသ့ၣ်ညါ ပမ့ၢ်မၤတၢ်မံၤဒံး ပှၤလၢအလဲၤဖဲန့ၣ်သ့ၣ်တဖၣ် တုၤခဲအံၤထံးပတိၢ်နီၣ်ဘၣ်ဒံး, ဒီးယနာ်လၢ သံဆိုင်တဖျၢၣ်န့ၣ် အိၣ်အဃိသတးန့ၣ်ဒီး မိၢ်သ့ၣ်တဖၣ်အါဂၤ အိၣ်ဒီးတၢ်သူၣ်ဘၣ်တံာ်တာ်သးဘၣ်တံာ်တာ်ဒီးတၢ်ဘၣ်ယိၣ်ဘၣ်ဘီလၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် ပအိၣ်ဒီးမိၢ်လွံၢ်ဂၤလၢအဘါထုကဖၣ်တၢ်ထီဘိတထံၣ်ဃီလၢအမ့ၢ်ဝဲဒၣ် ပညါဟူမုၢ်မိၢ်အမိၢ် ဒီး Auntie Mary, Auntie မုၢ်မုၢ်သ့ၣ်တဖၣ်, ဒီးယနာ်သပှၢ်ကတၢၢ်လၢအဝဲသ့ၣ်တဖၣ်အတၢ်ထုကဖၣ်အစိကမီၤအဃိလီၤ. တၢ်ယိာ်တၢ်ယိာ်သံဆိုင်န့ၣ် ဟးဂီၤတသ့ဘၣ်, ဟါမၢ်တသ့ဘၣ်. အါတက့ၢ် တၢ်လၢပှၤဆါတၢ်မူၤတၢ်ဘှီးသံဆိုင်န့ၣ် ဒိၣ်ထီၣ်ထီထီၣ်ကွ့ၢ်ကွ့ၢ်လီၤ. တၢ်ဆံးတၢ်စှၤတအိၣ်ဘၣ်. ဘၣ်ဆၣ်သနာ်က့ ပထံၣ်ဘၣ်လၢမိၢ်သ့ၣ်တဖၣ်အံၤ အဝဲသ့ၣ်လၢတၢ်ပာ်ဖှိၣ်ထီၣ်အသး တစှၤန့ၣ် 18 နံၣ်ဘၣ်. အခဲအံၤအဝဲသ့ၣ်ပာ်ဖှိၣ်ဘါထုကဖၣ်န့ၣ် တစှၤန့ၣ် 18 နံၣ်လၢၤဘၣ်. တဘျုးနံၣ်လံ လၢတၢ်ထုကဖၣ်လၢတၢ်ပာ်ဖှိၣ်ထီၣ်အသးန့ၣ်ဒီး, ဒီးလၢအပူၤကွံာ် တယံာ်ကဲၤဆီဒံးဘၣ်, တယံာ်ကဲၤဆီဒံးဘၣ်, ထံၣ်ဘၣ်လၢတၢ်ထုကဖၣ်အစိကမီၤ ဒီးအဝဲသ့ၣ်အတၢ်ရ့လိာ်အသးဒီးကစၢ်ယွၤနီၢ်နီၢ်လၢတၢ်ဃ့တၢ်ဆူပကစၢ်အအိၣ်အဃိန့ၣ်ဒီး, ထံၣ်ဘၣ်လၢ ပယီၤတဂၤစ့ၢ်ကီးန့ၣ် သံ, သံစဲးစ့ၢ်ကီးတအိၣ်လၢၤဘၣ်, ဒီးတၢ်လီၢ်လၢအဆါသံအလီၢ်စ့ၢ်ကီးန့ၣ် အခဲအံၤပထံၣ်ဘၣ်လၢပှၤဟဲက့ၤအိၣ်ဒီးသူၣ်လီၤအသး, ဒီးလၢသံစဲးအလီၢ်န့ၣ် ကဲထီၣ်က့ၤဝဲဒၣ် တၢ်အိၣ်တၢ်ဆိးက့ၤအလီၢ်စ့ၢ်ကီးန့ၣ်လီၤ. အဃိဒီးပထံၣ်ဘၣ်လၢပိာ်မုၣ်ပိာ်မၢၤသ့ၣ်တဖၣ် အတၢ်ရ့ဒီးကစၢ်ယွၤစ့ၢ်ကီးန့ၣ် မ့ၢ်တၢ်အသဟီၣ်တခါလၢပထံၣ်အီၤဖျိဖျိဖျါဖျါ လၢပတၢ်ဘၣ်ထွဲလိာ်သကိးပသးအပူၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢကစၢ်အကလုၢ်ကထါ လံာ်စီဆှံအတၢ်ကွဲးတၢ်ပာ်ဖျါသ့ၣ်တဖၣ်အပူၤန့ၣ်ဒီး ပထံၣ်ဘၣ် ပှၤဒ်သိးနီၢ်ရူၤသး အဝဲမ့ၢ်ပှၤတဂၤလၢအဂုာ်ကျဲးစၢးတၢ်, ပှၤဒ်သိးနီၢ်အ့စတၢ် မ့ၢ်ပှၤတဂၤလၢ ပှၤကူၣ်ဘၣ်ကူၣ်သ့သ့ၣ်တဖၣ်ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ် a brave girl, မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဒူသးဒူ, ဒ်န့ၣ်အသိး နီၢ်စၤရါသ့ၣ်တဖၣ်, နီၢ်စၤရါသ့ၣ်တဖၣ်န့ၣ် ဘၣ်တၢ်ပာ်ပနီၣ်ဒ်မ့ၢ် ပိာ်မုၣ်လၢအ trust God, ပိာ်မုၣ်လၢအိၣ်ဒီးတၢ်နာ်ကစၢ်ယွၤ, ပိာ်မုၣ်လၢဒ်သိး နီၢ်မၤရံသ့ၣ်တဖၣ်န့ၣ် ဘၣ်တၢ်ပာ်အီၤဒ်အမ့ၢ်ဝဲဒၣ် ပိာ်မုၣ်တဂၤလၢအိၣ်မူဒီးမၤဒ်ကစၢ်ယွၤမၤလိာ်အီၤအသိး, ပိာ်မုၣ်ဒ်သိးနီၢ်ရ့ဘဲခၣ် မ့ၢ်ပိာ်မုၣ်တဂၤလၢဘၣ်တၢ်ပာ်ပနီၣ်ဒ်မ့ၢ်ပှၤလၢအအိၣ်ဒီးတၢ်သးကညီၤတၢ်, တၢ်သူၣ်ကညီၤသးကညီၤတၢ်သ့, ဒီးပိာ်မုၣ်လၢမ့ၢ်ဝဲဒၣ်နီၢ် Priscilla အဝဲအိၣ်ဒီးတၢ်ကူၣ်သ့, ဒီးမ့ၢ်ပှၤတဂၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးအဂုၤအဂၤသ့ၣ်တဖၣ်အိၣ်အါမးဒံး ပမ့ၢ်ပာ်ဖျါဒီးတလၢာ်ဘၣ်. ဒ်န့ၣ်အသိးလီၤ. တနံၤညါအံၤ ဒ်ပတၢ်ဂ့ၢ်ခိၣ်တီစံးဘၣ်ပှၤအသိး the lady with the lamp, ပိာ်မုၣ်လၢအိၣ်ဒီးမ့ၣ်အူဒၢ, မ့ၣ်အူဒၢလၢအကပီၤသ့ၣ်တဖၣ်, တၢ်လၢပထံၣ်ဘၣ်တၢ်ကပီၤလၢပိာ်မုၣ်ပိာ်မၢၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢမၤတၢ်ဆူၣ်ဒိၣ်မး, ဒီးမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်အဲၣ်, ဒီးမ့ၢ်ပှၤသ့ၣ်တဖၣ်လၢ အမ့ၢ်စဲဃဲးပှၤသ့ၣ်တဖၣ် လၢရ့လိာ်အသးဒီးကစၢ်ယွၤထီဘိတဘိယူၢ်ဃီန့ၣ်လီၤ. ပမ့ၢ်ကွၢ်တၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် လၢတၢ်ဘူၣ်တၢ်ဘါ လၢတၢ်ရ့လိာ်သကိးပသးဒီးကစၢ်ယွၤအပူၤန့ၣ် ပိာ်မုၣ်အါန့ၢ်ပိာ်ခွါထီဘိတဘိယူၢ်ဃီလီၤန့ၣ် ပသမၢအလီၢ်တအိၣ်ဘၣ်. အဃိဒီးပသ့ၣ်ညါဘၣ်လၢပိာ်မုၣ်ပိာ်မၢၤသ့ၣ်တဖၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်, ဒီးမ့ၢ်စဲဃဲးပှၤသ့ၣ်တဖၣ် လၢအိၣ်ဒီးတၢ်ကပီၤမ့ၣ်အူဒၢ လၢအလ့ကပီၤန့ၢ်ပဝဲသ့ၣ်တဖၣ် လၢပတၢ်ဘၣ်ထွဲလိာ်သကိးပသးအပူၤစ့ၢ်ကီးန့ၣ်လီၤ. ပိာ်မုၣ်တဂၤလၢအမံၤမ့ၢ်ဝဲဒၣ် Florence Nightingale, Florence Nightingale မ့ၢ်ဒၣ်ပှၤယိယိဖိ, ဒီးမ့ၢ်ဒၣ်ပှၤလၢအမၤတၢ်လၢ ဘၣ်ဃးဒီးကသံၣ်ကသီအတၢ်ဖံးတၢ်မၤ ဒ်အမ့ၢ် nurse တဂၤအသိးန့ၣ်လီၤ. အဝဲဒၣ်န့ၣ် အိၣ်ဖျဲၣ်ဝဲဒၣ်လၢ ဝ့ၢ်ကီၢ်အံၣ်တလံၤ လၢ 1620, ဒီးလၢအဝဲသ့ၣ်အတၢ်အိၣ်တၢ်ဆိးအစိၤအဆၢကတီၢ်အခါန့ၣ် ပိာ်မုၣ်ပိာ်မၢၤသ့ၣ်တဖၣ် တမၤန့ၢ်ဘၣ်တၢ်ခွဲးတၢ်ယာ် လၢကမၤသကိးတၢ်ဒီးပိာ်ခွါ လၢတၢ်ဆါဟံၣ်မ့ၢ်ဂ့ၤ, လၢတၢ်ဆါဒၢးမ့ၢ်ဂ့ၤန့ၣ်ဘၣ်. ဘၣ်ဆၣ်သနာ်က့ ပထံၣ်ဘၣ် Florence Nightingale အဝဲဒၣ်တတ့ၢ်စၢ်လီၤအဂံၢ်အဘါဘၣ်. ဖဲအမၤသ့ဒီး ဖဲအဝဲဒၣ်တၢ်သ့တၢ်လၢ်ဖိလၢအိၣ်ဒီးအီၤန့ၣ် မၤဝဲအဂ့ၤကတၢၢ်, ဒီးမၤဝဲလၢာ်သူၣ်လၢာ်သး, ဒီးပထံၣ်ဘၣ်လၢ အဝဲဒၣ်ဒိးန့ၢ်အတၢ်ဖံးတၢ်မၤဖဲလၢ 1654 လါ November အပူၤန့ၣ်လီၤ. ဖဲန့ၣ်န့ၣ် ကသံၣ်သရၣ်လၢဘၣ်မၤသကိးတၢ်ဒီးအီၤန့ၣ် အဝဲဒၣ်ဂ့ၢ်လိာ်ဝဲဒၣ် လၢသးတအဲၣ်ဒိးမၤတၢ်ဒီး Florence Nightingale ဘၣ်, သးအဲၣ်ဒိးမၤသကိးတၢ်တၢ်ထဲအပိာ်ခွါအရှဲရှဲန့ၣ်လီၤ. အဃိဒီးအဝဲနာ်က့ တတ့ၢ်စၢ်လီၤအသးအဂံၢ်အဘါဘၣ်, မၤတၢ်လီၤ. လၢတၢ်လီၢ်ဖိလၢကဘၣ်မၤတၢ်, အဝဲတၢ်ဖံးတၢ်မၤန့ၣ် ဘၣ်ဃးဒီးသုးအတၢ်ဆါဟံၣ်တၢ်ဆါဒၢးအဃိန့ၣ်ဒီး သုးဖိမ့ၢ်ဘၣ်ဒိဘၣ်ထံးန့ၣ် အဝဲဒၣ်လဲၤထွါစီန့ၢ်ဝဲအပူၤလီၢ်ပူၤကျဲသ့ၣ်တဖၣ် ဒီးမၤတၢ်, ဒီးတဆီဘၣ်တဆီတဆီ မ့ၢ်ဘၣ်မၤရှဲမၤပျီတၢ်အဃိန့ၣ်မၤဝဲ, ဒီးတဆီဘၣ်တဆီန့ၣ်ပထံၣ်ဘၣ်လၢခံကတၢၢ် အဝဲဒၣ်ကဲထီၣ်ဝဲဒၣ် ပှၤဖးဒိၣ်ကံတဂၤ လၢဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ် Florence Nightingale တုၤလီၤလၢဆၢကတီၢ်နၣ်ရံၣ်ခဲအံၤ စ့ၢ်ကီးန့ၣ်လီၤ. ဒီးအဂ့ၢ်အကျိၤသ့ၣ်တဖၣ် တဘၣ်တၢ်သးပ့ၤနီၣ်နီတဘျီဘၣ်. တုၤလီၤလၢဆၢကတီၢ်နၣ်ရံၣ်ခဲအံၤန့ၣ် အဝဲဒၣ်တၢ်ကပီၤတခါအံၤန့ၣ် ဘၣ်တၢ်ထံၣ်မှံက့ၤ ဒီးဘၣ်တၢ်ပလၢၢ်အီၤထီဘိတဘိယူၢ်ဃီစ့ၢ်ကီးန့ၣ်လီၤ. အဃိဒီးလၢအဝဲအစိၤဆၢကတီၢ်န့ၣ် အဝဲအနီၢ်ကစၢ်စ့ၢ်ကီး ဘၣ်တၢ်ကိးအီၤလၢအမ့ၢ်ဝဲဒၣ် The Lady with the Lamp န့ၣ်လီၤ. The Lady with the Lamp လၢမုၢ်နၤခီအဆၢကတီၢ် ကသံၣ်သရၣ်သ့ၣ်တဖၣ်မံမုာ်အဆၢကတီၢ်န့ၣ် အဝဲစိာ်ထီၣ်ဝဲဒၣ်အမ့ၣ်အူဒၢဆံးဆံးဖိ, မ့ၣ်အူဒၢဆံးဆံးဖိ လၢနထံၣ်ဖျါတၢ်ထဲတကူၢ်ယံၤတကးယါလီၤ. ဘၣ်ဆၣ်လၢမ့ၣ်အူဒၢဖိတဖျၢၣ်အံၤန့ၣ် ကူစါယါဘျါဝဲဒၣ်ပှၤဆူးပှၤဆါသ့ၣ်တဖၣ် အါအါဂီၢ်ဂီၢ် ဒီးပှၤအိၣ်ဆူၣ်အိၣ်ချ့ထီၣ်က့ၤ ဒီးအဝဲဒၣ်အဂ့ၢ်အကျိၤတုၤလၢဆၢကတီၢ်နၣ်ရံၣ်ခဲအံၤ ပှၤတဲတလၢာ်ဘၣ်. အသိးန့ၣ် တနံၤညါအံၤ ပဝဲပိာ်မုၣ်ပိာ်မၢၤသ့ၣ်တဖၣ်စ့ၢ်ကီးန့ၣ် ပမ့ၢ်အယိထဲကအယိ, အသါထဲကအသါလီၤ. ပတမ့ၢ်ပှၤဖးဒိၣ်ကံသ့ၣ်တဖၣ်ဘၣ်, ပမ့ၢ်ဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ပအိၣ်ဒီးတၢ်ကပီၤလၢ တနံၤညါအံၤပပာ်ဖျါထီၣ်လံ. အဃိဒီးပတၢ်မ့ၢ်တၢ်တၢ်ကပီၤသ့ၣ်တဖၣ်အံၤ ပကပၢဃာ် ဒီးခါဆူညါလၢတၢ်အိၣ်မူအပူၤစ့ၢ်ကီးန့ၣ် ပကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ လၢပတၢ်အိၣ်မူတုၤတၢ်လၢတၢ်ပှဲၤတစုန့ၣ်တက့ၢ်. ပိာ်မုၣ်အံၤ ဖဲအမၤသ့ဒီးမၤလံဝဲလံ. ကစၢ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.